ကဲ ဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ်တချုးလၢ ယကလဲၤတဲထီၣ်တၢ်တစဲးဖိဒီးအခါဃီဒီး သးပ့ၤနီၣ် like ဒီး share subscribe ယၤစ့ၢ်ကီးတက့ၢ်နီၤ. အဝဲ တနံၤညါဃီန့ၣ် တၢ်တဲလၢယကဟဲတဲလီၤန့ၣ် တမ့ၢ်လၢ အကလီၤတိၢ်လီၤဆီအဂၤဖးဒိၣ်ဖးလံဒီးအိၣ်စ့ၢ်ကီးဘၣ်နီၤ. ဒ်သိးလၢ ယကတဲလီၤတခါန့ၣ်နီၤ, ဒီပုၢ်ဝဲၢ်အါဒံအါဂၤနီၤ, အဝဲဒၣ် စံးဝဲနီၤ, အစံးယၤအဃိတၢ်န့ၣ်နီၤ, စံးဝဲနီၤ, စံးဝဲအဃိတၢ်န့ၣ်ဒီး ယကဘၣ်စံးဆၢအီၤမးနီၤ, ခီဖျိနီၤ, အကဲယပရံသးဖိလၢအလီၤအဲၣ်ကိးဒံကိးဂၤလီၤနီၤ, အဝဲစံးယၤဒီး ယကဘၣ်စံးဆၢအီၤနီၤ, အဝဲဒၣ်ကတဲလဲၣ် ယမ့ၢ်တစံးဆၢဘၣ် အကကဲသး ပှၤတဂၤလၢ အတတဲလီၤပျးဝဲအတၢ်ဂ့ၢ်တၢ်ကျိၤနီတစဲးယါလဲၣ်နီၤ, နာ်က့သ့ၣ်ယကတဲပျးမးနီၤ, အဝဲစံးယၤန့ၣ် တမ့ၢ်အဂုၤအဂၤနီတမံၤစ့ၢ်ကီးဘၣ်နီၤ, စံးဝဲဒၣ် တံဃံနီၤ, အဝဲဒၣ် နမါအိၣ်ယပှဲၤဂၤလဲၣ် တဲဝဲယၤထံၣ်တဲဝဲနီၤ, နာ်က့သ့ၣ် ပှၤအါဒံအါဂၤဘၣ်ကၢနီၤ, ကွၢ်ဝဲဒ်သိးယၤနီၤ, ဒ်သိး သ့ၣ်ခံဖိတဘိမး ပမ့ၢ်တဲတဲန့ၣ်, ဘၣ်ကၢပှၤကွၢ်ဝဲဒၣ်ဒ်သိးလၢ ဘၣ်ဘျီ အတဲဒၣ်ကလံၤကျိသ့ၣ်သ့ၣ်ဧါနီၤ, အတၢ်အိၣ်တၢ်ဆိးဘၣ်ကၢကလံၤကျိသ့ၣ်သ့ၣ်ဧါနီၤ, ပှၤလၢအကွၢ်တၢ်သ့ၣ်တဖၣ်န့ၣ်မ့ၢ်အဘၣ်လီၤနီၤ, ယၤန့ၣ် အကဲပှၤညီလၢလံၤကျိတဂၤစ့ၢ်ကီးလီၤလၢညါခါနီၤ, ပညါပှၢ်ထီၣ်လၢပတလဲသးကဲး, နာ်သ့ၣ်အဝဲစံးန့ၣ် ယကစံးဆၢအီၤမးနီၤ, ယကစံးဆၢအီၤ ယကစံးဆၢယၤလဲၣ်နီၤ, အဝဲဒ်သိးအဝဲစံးဝဲနမါအိၣ်ပှဲၤဂၤလဲၣ်နီၤ, ယၤန့ၣ်နီၤ, ယမါအိၣ်ယဲၢ်ဂၤ, ဒီပုၢ်ဝဲၢ်သ့ၣ်နီၤ, တမူတကိးဖိဒိၣ်ကၢ်လံၤကိးဒံကိးဂၤနီၤ, တံဃံၣ်ကၠီၤဃံၣ်အမါအိၣ်ယဲၢ်ဂၤနီၤ, ယမါယဲၢ်ဂၤ, ယမါယဲၢ်ဂၤအကျါန့ၣ် တၢတဂၤနီၤ, တၢတဂၤန့ၣ် အဝဲ ခီဖျိလၢ ပတၢ်အိၣ်တၢ်ဆိးနီၤ, မ့ၢ်တတဲဒၣ် မ့ၢ်ဒဲးပျ့ၤတကဘၣ်တံၢ်တဘၣ်ဂီၢ်ဘၣ်အဃိဒၣ်န့ၣ်နီၤ, အဝဲဒၣ်ပတဂၤဂၤလၢ နကျဲနလဲၤယကျဲယလဲၤအဃိဒၣ်န့ၣ်, ယၤန့ၣ်ယတပျဲလဲၤအီၤခီလီၤဘၣ်နီၤ, ယပျဲလဲၤဝဲလၢ ယတၢ် သူၣ်မံသးမုာ်နီၤ, ယပျဲလဲၤဝဲဒီးယတၢ်အဲၣ်တၢ်ကွံနီၤ, တမ့ၢ်လၢယပျဲလဲၤ ကပျဲလဲၤတၢ်ဒ်န့ၣ်ဒီးတမ့ၢ်က့ဘၣ်နီၤ, အဝဲလဲၤခါန့ၣ်နီၤ, အဝဲပပျၢ်လီၤ ပပျၢ်လီၤသးခါန့ၣ်နီၤ, ယဟ့ၣ်အီၤအခါဖဲန့ၣ်ခါနီၤ, ဘၣ်ဃးလၢ ယကတဲယၤလၢနီၤ, လၢ အိၣ်သ့အီၣ်သ့ဒိၣ်ဒိၣ်ဆံးဆံးနီၤ, အခါဖဲန့ၣ်ခါန့ၣ် ယဟ့ၣ်လီၤကဆီတဒုနီၤ, လၢဒၢးတဖျၢၣ်နီၤ, ယဟ့ၣ်အီၤ, OK, အဝဲဒၣ် လၢတၢ်သူၣ်မံသးမုာ်နီၤ, အဝဲယဟ့ၣ်အီၤကဆီတဒုလၢဒၢးတဖျၢၣ်နီၤ, ခံဂၤတဂၤ, ခံဂၤတဂၤဒီး တၢ်ဂ့ၢ်တၢ်ကျိၤအါတံၢ်အါတီၤလဲၤတဘၣ်ဂီၢ်ဖီဒ့ဘၣ်အဃိနီၤ, ယပျဲလဲၤဝဲဂၤဒီး ယပျဲလဲၤဝဲဂၤဒီး ခံဂၤတဂၤန့ၣ်နီၤ ယတပျဲလဲၤဒီးကလီကလီစ့ၢ်ကီးဘၣ်နီၤ, ယပျဲလဲၤတၢ်သူၣ်မံသးမုာ်လၢတၢ်အဲၣ်တၢ်ကွံလၢအဂ့ၤကတၢၢ်စ့ၢ်ကီးလီၤနီၤ, ယဟ့ၣ်လီၤစ့တလီၢ်နီၤ, ယဟ့ၣ်အီၤစ့တလီၢ် လၢအဝဲဒၣ် ပနၢ်အဒု 20 နီၤ, ယဟ့ၣ်လီၤ, အဝဲဒီး ခီဖျိလၢ အဘၣ်အသးယဲနီၤ, ယဟ့ၣ်လီၤဒီးတမ့ၢ်လၢအဝဲဒၣ် အကအါကလၢာ်တအါဘၣ် အကစၢ်တလၢာ်ဒီးစှၤက့ဘၣ် ဖဲ အဘၣ်ဝဲအမတီၢ်လီၤမတီၢ်မးနီၤ, ဝံၤလီၤန့ၣ် သၢဂၤတဂၤ, သၢဂၤတဂၤန့ၣ် အဝဲန့ၣ် ခီဖျိလၢ ပတၢ်အိၣ်တၢ်ဆိး လဲၤလဲၤက့ၤက့ၤတၢ် ပဝဲဒၣ်ပဒိၣ်ညါခါဒီး ပဘၣ်လဲၤဘၣ်က့ၤအါယဲအဃိဒၣ်န့ၣ်ဒီး ခါန့ၣ်ပညါဘီၣ်ဒီးယဲနီၤ, ဘၣ်လဲၤဘၣ်က့ၤအါအဃိဒၣ်န့ၣ် အဝဲ တဘၣ်ဂီၢ်လီၤဘၣ်အဃိဒီး ယပျၢ်ကွံာ်ဒီးနီၤ, တၢ်ဂၤန့ၣ် အပျၢ်ကွံာ်ယၤမး ယတပျၢ် အပျၢ်ကွံာ်ယၤ, အပျၢ်ကွံာ် OK လိၣ်နီတမံၤဘၣ်နီၤ, ဒ်သိးယၤဒုး နပျၢ်ကွံာ်သ့ၣ် OK လီၤဘၣ်နီတမံၤဘၣ်, ယၤန့ၣ်ကဲပှၤညီတဂၤလၢ အဲၣ်တၢ်မုာ်တၢ်ခုၣ် တအဲၣ်တၢ်ဆူၣ်တၢ်ချ့ဘၣ်, အိၣ်လၢတၢ်အဲၣ်တၢ်ကွံ, ပမ့ၢ်ပျၢ်သးဘၣ်ဆၣ် ပကပျၢ်လၢတၢ်အဲၣ်တၢ်ကွံ, ပတပျၢ်လၢတၢ်သူၣ်အုးသးအုးဘၣ်. အဝဲန့ၣ်ဖဲန့ၣ်ဃီဒီး အခါဖဲန့ၣ်န့ၢ်က့ၤလၢအဝဲဒၣ် ยุคสมัย လၢဟဲထီၣ်လၢအသီတဝီနီၤ, ยุคสมัย လၢအသီန့ၣ်နီၤ, နာ်သ့ၣ်ယဟ့ၣ်လီၤဟီၣ်ခိၣ်လီၢ်တကွဲးနီၤ. ဟီၣ်ခိၣ်လီၢ်တကွဲးန့ၣ်နီၤ, အ like 20, အဝဲဒၣ် ဒီပုၢ်ဝဲၢ်သ့ၣ်နီၤ, အ like 20 နီၤ, ဝံၤဘျီဒီး ယဟ့ၣ်လီၤလၢ မော်တော်ကား Revo တခိၣ်, အဝဲဒၣ် Tiger တခိၣ်ခါန့ၣ်နီၤ, Revo တပီၢ်ဒီးနီၤ, ယဟ့ၣ်လီၤ Tiger လၢ အပီၢ်ထီၣ်သီသီမး တခိၣ်နီၤ, အလုၢ်အပှ့ၤဒုးအခါဖဲန့ၣ်အခါဒုး ကဘၣ်လၢ 7 ကလီၢ် 8 ကလီၢ်စ့ၢ်ကီးလီၤနီၤ, ယဟ့ၣ်လီၤလၢအဝဲ မော်တော်ကား Tiger တခိၣ်နီၤ. ဝံၤလီၤန့ၣ်ဒီး အဝဲန့ၢ်ထီၣ်လၢ ဟီၣ်ခိၣ်အ like 20 လၢ မော်တော်ကား တခိၣ်, အဝဲဒီး အသူၣ်မံသးမုာ်စ့ၢ်ကီးလီၤနီၤ. လွံၢ်ဂၤတဂၤ, ဒီပုၢ်ဝဲၢ်သ့ၣ်နီၤ, လွံၢ်ဂၤတဂၤန့ၣ်နီၤ, အဝဲဒီးခီပညီန့ၣ် အအိၣ်တၢ်ယံၤနီၤ, မ့မ့ၢ်တၢ်မံၤန့ၣ် အအိၣ်တၢ်ယံၤအဃိတၢ်န့ၣ်ဒီး အဝဲဒၣ်နဲၣ်ဘၣ်လၢယၤဒီး ခံခီယၢ်ပၤန့ၣ် အိၣ်တၢ်ယံၤအဃိတၢ်န့ၣ်ဒီး ယဲၢ်ယဲၢ်မးကတိၤသးတဘျီနီၤ, ကတိၤသးတဘျီဒီး ခီပညီဖဲတၢ်ဘၢၣ်စၢၤန့ၣ်ဒီး အဝဲ အတၢ်လဲၤတလံၤတပျၢ်အိၣ်ဒီး အဝဲ ပာ်တ့ၢ်ယၤ အပာ်တ့ၢ်ယၤဘၣ်ဆၣ်သနာ်က့န့ၣ် အဝဲဒၣ်ဒ်သိးလၢ အဟဲလၢယအိၣ်ဒံးနီၤ, အဟဲယအိၣ်န့ၣ်နီၤ, ဒ်သိးဟဲဃ့အီၣ်က့ၤဝဲနီၤ, အဝဲ ပာ်တ့ၢ်ယၤဘၣ်ဆၣ်သနာ်က့န့ၣ် အဝဲဟဲဃ့တၢ်လၢယအိၣ်ဒံးနီၤ, ယဲဒၣ်ဒီးပသးကျီ လိၣ်နီတမံၤဘၣ် နဟဲဃ့ဒီးယဟ့ၣ်, လိၣ်နီတမံၤဘၣ်, နဟဲဃ့ဒီးယဟ့ၣ်, နသ့ၣ်ယစ့လၢအိၣ်ပာ်တလိၣ်န့ၣ် ဒီပုၢ်ဝဲၢ် အခိၣ်တီန့ၣ် ကအိၣ်ဝဲနဲနီၤ, ဒီပုၢ်ဝဲၢ်ကထံၣ်ဧါ အိၣ်ဝဲ မ့တမ့ၢ်ဖးဒိၣ်တလိၣ်သ့ၣ်န့ၣ် အလီၤဆံး လီၤဆံး လီၤဆံး, လွံၢ်ဂၤတဂၤန့ၣ် ကအိၣ်က့ၤဝဲနဲဖိမး, ကအိၣ်က့ၤနဲဖိန့ၣ် အဃိတၢ်န့ၣ်ဒီး နဃ့ဒီးယဟ့ၣ်လီၤနၤလီၤ, လိၣ်နီတမံၤဘၣ်, အခါဖဲန့ၣ်အခါန့ၣ် အိၣ်ဝဲတစဲးဖိန့ၣ် အဂၤနီတမံၤဘၣ်, ယအိၣ်က့ၤ ယမိၢ်ပိာ်တခိၣ်နီၤ, မိၢ်ပိာ်တခိၣ်လီၤအိၣ်က့ၤနီၤ, ဒီးအဝဲဒၣ်ယနီၤနီၤနီၤလီၤကွံာ်လၢဒီး ယမိၢ်ပိာ်တခိၣ်လၢအဝဲဒၣ် ကတဲကတဲလဲၣ် မိၢ်ပိာ်တခိၣ်လၢအဝဲဒၣ် ယကါဃးနါက့ၤတခိၣ်လီၤအိၣ်က့ၤနီၤ, ကါလၢယကစၢ်သူအီၤ ထီဘိထီဘိန့ၣ်တခိၣ်လီၤ. အဃိတၢ်န့ၣ်ဒီး အဝဲဒၣ် မ့ၢ်သးလီၤဒီးဟံးန့ၢ်ကီးလိၣ်ဘၣ်, ဟံးန့ၢ်ဝဲကီး, အဝဲဘျီဒီး သ့ၣ်ညါတၢ်တၢ်သးလီမး အဟံးန့ၢ်ဒီး ကွၢ်လၢအကလဲၤမၤကလဲၤသူအီၤကလဲၤမၤဝဲန့ၣ်နီၤ လိၣ်နီတမံၤဘၣ်, ဒီးတၢ်သူၣ်မံသးမုာ်ဟ့ၣ်လီၤကၠီနီၤ, အိၣ်ဂ့ၤတယံာ်တမီၢ် ဒီပုၢ်ဝဲၢ်သ့ၣ်နီၤ, ယတိဂၤတဂၤဒီးနီၤ, ယတိဂၤတဂၤန့ၣ် ယဲၢ်ဂၤတဂၤနီၤ, ယမါန့ၣ်နီၤ ယတိဂၤတဂၤန့ၣ် မ့ၢ်တတဲန့ၣ် တၢ်တဂၤဒုးဘၣ်ဒီး ယဆိကမိၣ်ဒုးအကဒါကတၢၢ်နီၤ ယဘၣ်ပာ်က့ၤနီၤ, အဝဲဒၣ် ယဲၢ်ဂၤတဂၤ ယပာ်လၢအကဒါကတၢၢ်က့ၤလီၤနီၤ, လၢညါခါဒီးမ့ၢ်ဟူသၣ်ဖျါစ့ၢ်ကီးနီၤ မ့ၢ်ပှၤတဂၤလၢအ စ့အိၣ်ဒ်အံၤဒ်နုၤ ပှၤနၢ်ဟူဝဲဒီး လီၢ်ခံကတၢၢ် အဲၣ်က့ၤမါလီၢ်ခံကတၢၢ်ဂၤန့ၣ် ဒီပုၢ်ဝဲၢ်သ့ၣ်နီၤ, ယစ့အိၣ် 250 လီၤနီၤ, အခိၣ်တီန့ၣ် အဘိၣ်ဖးဒိၣ်န့ၣ် လီၤဆံးလီၤဆံး လွံၢ်ဂၤတဂၤန့ၣ် အိၣ်ဝဲန့ၣ်န့ၣ် ယဲၢ်ဂၤန့ၣ် ဘံၣ်တၢ်ဝဲပျဲ ဒီပုၢ်ဝဲၢ်သ့ၣ်နီၤ, အိၣ်ဝဲ 250 လီၤနီၤ, တၢ် 250 ဂၤန့ၣ် ယဘၣ်စံးဘျုးဖးဒိၣ်ညါ ဒီပုၢ်ဝဲၢ်သ့ၣ်နီၤ, ယမါလီၢ်ခံကတၢၢ်တဂၤ, အဝဲ ယအိၣ်ဂ့ၤတအိၣ်ဂ့ၤ အဝဲကလဲၤလၢယၤတစိၤလၢသး ယဆိကမိၣ်ဆိကမိၣ်နီၤ, အဃိဒၣ်န့ၣ်ဒီး အဝဲစးထီၣ်လၢ တၢ ခံ သၢ လွံၢ် လီၤတုၤလၢယဲၢ်န့ၣ် ဘၣ်ဒီးကၢကကျၢၤတၢ်ဂၤလီၤနီၤ, အိၣ်ဝဲထီၣ်ဘးအခါန့ၣ် အနံၣ်လၢအ 10 ဘျဲၣ်လံနီၤ, အဃိဒၣ်န့ၣ် ယဆိကမိၣ်ဒီး ဒ်သိးဒီပုၢ်ဝဲၢ်ကးဒီး ယတဲဘၣ်စ့ၢ်ကီးလီၤနီၤ, ယတဲကျၢၤဘၣ်နီၤ, ခဲလၢာ်ခဲဆ့အိၣ်ဝဲယဲၢ်ဂၤ, လီၢ်ခံကတၢၢ်ဒီး အိၣ်က့ၤဝဲယပာ်လၢအကဒါကတၢၢ်မး, ယဲၢ်ဂၤတဂၤန့ၣ်နီၤ, နာ်က့သ့ၣ်န့ၣ် လၢအပူၤကွံာ်လွံၢ်ဂၤန့ၣ် ဒီပုၢ်ဝဲၢ်သ့ၣ်နီၤ, တနံၤညါခီန့ၣ် ယအဲၣ်ဒိး ဟဲသးဝံၣ်လီၤက့ၤတၢ်လၢအသ့ၣ်ဝဲအဂီၢ်နီၤ, နာ်က့သ့ၣ်ပာ် ယဲၢ်ဂၤတဂၤ ယဲၢ်ဂၤတဂၤ မၤဖဲလွံၢ်ဂၤန့ၣ်, ယဲၢ်ဂၤတဂၤဒုး တၢ်အဝဲဒၣ်အိၣ်ယဂီၤထံး တဲဒၣ်ယပြိမးမၤလီၤမး အသ့ၣ်ညါဝဲလံ ပတတဲလီၤဘၣ်နီၤ, လၢလွံၢ်ဂၤတဂၤ, လွံၢ်ဂၤ, တၢ်လွံၢ်ဂၤလိၣ်န့ၣ် ယအဲၣ်ဒိး အဝဲဒၣ်သးဝံၣ်မုာ်ဂ့ၤဒီးတၢ်သးဝံၣ်ဖိတဖျၢၣ်မး, မ့ၢ်အကမုာ်ထဲလဲၣ်နီၤ ပတသ့ၣ်ညါဘၣ်, မ့ၢ်အတမုာ်ထဲလဲၣ် ပတသ့ၣ်ညါစ့ၢ်ကီးဘၣ်နီၤ, ယအဲၣ်ဒိးသးဝံၣ်ဆွဲက့ၤ အသ့ၣ်ဝဲလၢတၢ်သးဝံၣ်ဖိတဖျၢၣ်လၢ အဝဲဒၣ်မုၢ်မဆါတနံၤညါနီၤ, အဝဲဒၣ်အသ့ၣ်မဲာ်ထံၣ်လီၤက့ၤဒီးအီၤ လၢညါ ကစံးဝဲဒၣ်လၢညါ ဒီမဲာ်တဒုမးနီၤ သးဝံၣ်လိာ်သးယဲနီၤ, နာ်သ့ၣ်အကကိးလၢလီၤလၢကွဲၤဆိကမိၣ်တအိၣ်ဘၣ်မး အကကိးလၢဒီမဲာ်လၢဆိကမိၣ်န့ၣ်နီၤ, နာ်က့သ့ၣ်ကဲဒီပုၢ်ဝဲၢ် တၢ်သးဝံၣ်န့ၣ်မး အမုာ်ထဲလဲၣ်တဲဘၣ်ကဲ ပကလဲၤကွၢ်သကိးထံၣ် ယကသးဝံၣ်ယိာ်ဝဲပှၤလွံၢ်ဂၤအဂီၢ်န့ၣ်နီၤ. ကဲနီၤ, တၢ်သးဝံၣ်လၢယကသးဝံၣ်ယိာ်ဖျၢၣ်န့ၣ် ဒီပုၢ်ဒီဝဲၢ်သ့ၣ်နီၤ, ကတဲယၤလဲၣ် ယမ့ၢ်သးဝံၣ်လၢ အဝဲဒၣ် ပကလုာ်ဒၣ်ပဝဲန့ၣ် ယဘၣ်သးဝံၣ်အါကလုာ်မး ယဘၣ်သးဝံၣ်မနုၤလဲၣ် ယဘၣ်သးဝံၣ်အိၣ်ဝဲဒၣ် တလၢၤတီသူပယီၤနီၤ, တလၢၤတီသူပယီၤဝံၤဘျီဒီး အဝဲဒၣ် ယိၤနီၤ, ယကဘၣ်သးဝံၣ်အဃိဒၣ်န့ၣ် ယကသးဝံၣ်ညီလၢကီၤလၤဝါဃီနီၤ, လၢကီၤလၤဝါဃီန့ၣ် သးဝံၣ်တဝီဃီလီၤ တၢ်ကီၤလၤဝါပာ်သူဝဲဒီထံဒီကီၢ်မးနီၤ, ကသးဝံၣ်တဝီလၢကီၤလၤဝါလီၤ. ကဲဒီပုၢ်ဒီဝဲၢ်သ့ၣ် တဲအါတဲကီးလၢ လဲၤကနၣ်တကိးထံၣ်နီၤ. လၢတၢ်စီက့ၤဖးထီၣ်စ့ ဝီရ့ကဲဘၣ်ယိၤရ့ I know you saw me king the promise. I know you sing the people sing. Let the conversation no dream but see. Let the king be our be. No one can but you sing Jesus, you my love became. Let the song get our friend no song. That can make it a song, I love you. My girl, you say now we can think that you see my love, my love. Talking about you, you singing, you mean. Talking like a pretty song, and then you say, oh. Making you see, now I'm begging the don't see where you do the you think. I went to sing you, you sing it, but be you. Let it come, but so don't think the same. Wanna think it, you just slide and be. And again, the song don't you sing with me. We don't send out our singing. Let it song it, I'm a fool sing. Never singing you do bang. I don't think it is strong enough before you be the singing to say, when thank you to body is. When do your body sing? ကတၢၢ်လံနီၤ ဒီပုၢ်ဝဲၢ်နီၤ, ဒီးအဝဲဒၣ် သးသးဝံၣ်ဖျၢၣ်တဖျၢၣ်ဒုး အမုာ်ထဲလဲၣ်ထဲလဲၣ်ဒုး တဲတသ့လၢၤဘၣ်မ့ၢ်နီၤ, အဝဲဒၣ်မ့ၢ်မုာ်အီၣ် comment ယၤနီၤ ဒီပုၢ်ဝဲၢ်နီၤ. နီၤ ဒီပုၢ်ဝဲၢ်သ့ၣ်နီၤ, ကတဲကယဲၢ်လဲၣ်နီၤ, အဝဲဒၣ် တၢ်ခဲလၢာ်န့ၣ် ကတဲယဲၢ်လဲၣ်နီၤ, အဝဲဒၣ် သးဝံၣ်မုာ်ဘၣ်က့ၤ အဝဲဒၣ်ပာ်လွံၢ်ဂၤဂီၢ်ဝံၤလံနီၤ, ဝံၤလီၤဝံၤလံ, အဃိဒၣ်န့ၣ် ဒီပုၢ်ဝဲၢ်သ့ၣ်နီၤ, ယကတဲဘၣ်က့ၤနီၤ, အဝဲဒၣ်တၢ်လၢဖိမါန့ၣ် မၤအါတဂ့ၤနီၤ, ပမၤအါလီၤကတၢၢ်ပကၢ်နီၤ, အဝဲဒ်သိးယတဲမုၢ်ကီၢ်န့ၣ်နီၤ, လီၢ်ခံကတၢၢ်အိၣ်ဒီး 250 လီၤ. အဃိဒၣ်န့ၣ်ဒီး တဂၤမ့ၢ်တဂၤနီၤ, အဲၣ်တဂၤမ့ၢ်တဂၤလီၤ, အဲၣ်အါဂၤန့ၣ်သ့ၣ်န့ၣ် အတလီၤထိၣ်ဒ့ၣ်အတလီၤထိၣ်တၢ်ဘၣ်နီၤ, အဒ်သိးလိာ်သးခဲလၢာ်လီၤနီၤ. ဆိကမိၣ်ဒီးအဲၣ် ပအဲၣ်နၤက့ၤလွံၢ်ဂၤယဲၢ်ဂၤ ပှၢ်လၢန့ၣ်ဂၤက့ၤလၢန့ၣ်ဂၤက့ၤ အတမ့ၢ်ယဲၢ်ဘၣ်, အဒ်သိးလိာ်သးခဲလၢာ်လီၤနီၤ. အဃိဒၣ်န့ၣ်ဒီး ဒ်သိးလၢအဝဲဒၣ် ကတဲဝဲဒီပုၢ်ဝဲၢ်နီၤ, ပအဲၣ်တၢ်လၢအတၢ်ဂၢၢ်တၢ်ကျၢၤအိၣ်န့ၣ် ပအဲၣ်တဂၤမ့ၢ်တဂၤလီၤ. ပအဲၣ်အါဂၤန့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်နီၤ. ခီပညီအါဂၤတဘၣ်ကစၢ်နာ်ဝဲတဲဒၣ်နီၤ. ဒ်သိးယတၢ်အဒိအတဲာ်န့ၣ် တဲဖျါဒီပုၢ်ဝဲၢ်သ့ၣ်ကိးဒံကိးဂၤနီၤ. နာ်သ့ၣ်လၢတနံၤအံၤဃီဒီး တတဲအါတဲဂီၤလီၤစ့ၢ်ကီးဘၣ် ဒီပုၢ်ဝဲၢ်သ့ၣ်နီၤ. အဝဲဒၣ်ယ video clip ဒီး ကွၢ်ယတၢ်မ့ၢ်ကတၢၢ်ယဲနီၤ. ကွၢ်ဝဲဒၣ်မုာ်ဒီးမုာ်မး ကွၢ်ကွၢ်ယတၢ်မ့ၢ်ကတၢၢ်စ့ၢ်ကီးနီၤ. အဝဲန့ၣ် အဝဲဒၣ်ဃ့ဝံသးစူၤဒီပုၢ်ဝဲၢ်ဒီး ဘၣ်စံးဘျုးဘၣ်ဒိၣ်ကတၢၢ်နီၤ. လၢလီၢ်ခံကတၢၢ်နီၤ ဒီပုၢ်ဝဲၢ်ကိးဒံကိးဂၤ နံၣ်သီလါသီ မ်ကအိၣ်မုာ်ဆိးပၢၤနီၤ. မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. အဝဲဒၣ်တၢ်လၢလိၣ်ဘၣ်သ့ၣ်တဖၣ် န့ၢ်ဘၣ်လၢဝဲလၢလၢပှဲၤပှဲၤကိးဒံကိးဂၤန့ၣ် ဒီးယွၤလၢ အဝဲဒၣ်သ့တၢ်ခဲလၢာ် ကဆိၣ်ဂ့ၤဘၣ်ဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤန့ၣ် မ့ၢ်ဒၣ်ယစံးဘျုးဒီပုၢ်ဝဲၢ်လၢယသးဒီဖျၢၣ်ညါစ့ၢ်ကီးန့ၣ်လီၤ. Bye bye.